နီၢ်မဲရံ, လၢနီၢ်မဲရံ, မဲရံမၤဘၣ် ရိမံၤဟါန့ၣ်, န့ၣ်န့ၣ် တတံဒါ, တတံဒါစုပှၤ, တဘျီ, နီၢ်ဒါကလဲၤဖျီ, တၢ်တၢ်ဖိဖးခံဂၤန့ၣ် ခိၣ်ဖျီလံန့ၣ်, လၢလၢလၢ, မဲရံ ဒၣ်တၢ်မၤမ့ၢ်ချ့အီၤ, တူၢ်လိာ်ဧါန့ၣ်, အီၣ်မ့ၢ်န့ၣ်, လံ, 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 ကွၢ်ဘၣ်လံ, ကဲလံ, လံ, အဝဲအီၣ်ဒၣ်, နီၢ်ဒါဒါ, စနိဖိ, နီၢ်ရံစၢ်, နီၢ်မဲရံ ရိမံၤဟါ, မ့ၢ်တၢ်ပာ်ဖဲန့ၣ်ဘၣ်ဒီး, Okay. ရိမံၤ, နီၢ်မဲရံဆ့ၣ်နီၤ, အနီၢ်ဂၤလၢဘၣ်ဂဲၤလဲၤလူၤန့ၣ် ဂဲၤအီၤမ့ၢ်န့ၣ် ဂဲၤအီၤသံပှ့ၤအီၤန့ၣ်, နလံ, လံ, လံ, လၢဘျဲၣ်ညါတခွးယဲ, လၢယၤ, အလၢ 2026, yeah, man, yeah. Baby, bro, 2026, daddy, alright? က့ၤဒီး 29 ညါ ဘၣ်ကဖိဒၣ်, ကွၢ်ဘၣ်ဝဲ, ကွၢ်ဘၣ်ဝဲ. Baby, do you want me to take an onion? Yeah, take it, take it. Do you want a potato? Take it too. ဖိဒၣ်. Hi, you say hi. 2026, နီၢ်ကူဘါဆ့အီၣ်မူ, နီၢ်ကူဘါ, အီၣ်ဝံၤဧါ, အီၣ်မီဝံၤမးန့ၣ်, ဘၣ်မး, နမိၢ်ဃဲၤဘ့ၣ်ဟဲ, စံဖုအီၣ်လီၤနမီ, စံဖုလီၤကတၢ်မး, အန့ၣ်အီၣ်နမီ, ယမိၢ်ဒီးယပၢ်ဟဲအီၣ် hot pot, အဝံၤဧါ, ယအီၣ်ဒၣ်ဝံၤ, အဝံၤ, နဘၣ်ခါလီၤ, ယအီၣ်သၢခွးလံ, နီၢ်လၢသၢခွးလံ, ယအီၣ်မီ, ယအီၣ်မီ. ဘၣ်ဝံၤလံ, လၢပၢ်, 2026, နံၣ်ထီၣ်သီ 2026 လါထီၣ်သီတနံၤညါအံၤ, လီၤတၢ်ဝံၤဟဲက့ၤလံဒီးဖိဒံ 2026 January ထီၣ်တသီလံနီၤ, 2026 သုကလဲၤဖဲလဲၣ် သုဒီဖိဖၣ်ခံဂၤသၢဂၤအံၤ, လၢဝါမးလဲၤမၤမၤလဲၣ်, လဲၤပှ့ၤခိၣ်ခံဂၤနကမၤလၢမၤလဲၣ်, ဖုဖုလဲၣ်လဲၣ်, နတဲနမိၢ်အဲၣ်နပၢ်ဒိၣ် မ့ၢ်နပၢ်အဲၣ်နမိၢ်ဒိၣ်လဲၣ် ဟါ. ညၣ်ဝါ, ကွၢ်တၢ်ဒီဖိပၢ်သၢဂၤအံၤ, ကၠိကၠူ, ဒ်အီၤ, မ့ၢ်ညိုလဲၤယဲလီၤ အဝဲန့ၣ် ပိာ်ဘၣ်ခံက့ လဲၤလီၤ, လဲၤလီၤ လဲၤလီၤ, မူခိၣ်ဆံးဒ့ ခဲမုၢ်ဆ့ၣ်ဒီဒူၣ်လဲၣ်, မ့ၢ်အီၤ, ယမိၢ်ဒီးယပၢ်ဟဲလၢ Smith အဟဲပှဲၤန့ၢ်ယဖိဒီးယဖံ birthday cake, ယဖံအိၣ်ဖဲအံၤ, cooker. Well, I wish my credit card was still here. ဒီဖိပၢ်ယဲ မုၢ်ဂၤလံ, ဒီဖိပၢ်ဒုးအပိာ်သးခံလံ, ဝဲ, လၢယကိၣ်ခံအိၣ်လံဟါန့ၣ်, ဝဲ, လံလါတံၢ်န့ၣ် ဟါန့ၣ်, ဟါန့ၣ်, ဝဲ, ကညါဖုဖု, ဝါ, နီၢ်ရစၢ် နဟဲကွၢ်န့ၢ်နဖုဒၣ်မ့ၢ်ဧါ. အန့ၣ်နဟံးန့ၢ်ကၠီဒိၣ်ဖဲလဲၣ်လိၣ်လီၤ, မၤန့ၢ်ကၠီဒိၣ်, ဝါ, ကၠီဒိၣ်တၢ်တဖျၢၣ်န့ၣ်, လဲၣ်, အိၣ် 2026 အိၣ်ထံဆၣ်ဒီး ကၠီဒိၣ်တၢ်တဖျၢၣ်န့ၣ်, နကံမး ကဲ, လံလံ, ဟါန့ၣ်ကွၢ်လၢဘျါ, လၢမၤကၢ်သ့ၣ်ညါဘၣ်အံၤ မၤမ့ၢ်ချ့အီၤ မၤမ့ၢ်ချ့အီၤ မ့ၢ်ဒၣ် မ့ၢ်မၤန့ၢ်မၤလီၤ, မၤန့ၢ်မၤလီၤန့ၣ်, မၤလီၤ, ဖုအံၤန့ၣ်, မၤန့ၢ်ဖုအံၤန့ၣ်, ဖုဖုအံၤန့ၣ်, ဖုဖုနီၣ်ကံ မပၢ်ကမ့ၢ်ဝံဘံတ့န့ၣ်, မၤတံၢ်လီၤကိးထီၣ်, နစၢ်နဲဖုမၤလဲၣ်, ဖုဖု, လ့ဂၤဘီ, ဖုဖုမၤလီၤ, ဖုဖုနီၣ်ကံ, ယဖိမုၣ်မၤန့ၢ်အီၤလဲၣ်လဲၣ်လီၤအံၤ, ယဒွဲၣ်ဝံၤလံ, ယဖိမုၣ်ကၠီရီ, လံကီၢ်ခု, ကၠီရီ နမ့ၢ်ထံၣ်နဖုဘၣ်တယဲလဲၣ်, Happy birthday ဖုဖုမ့ၢ်ဧါ, လၢဖုဖုအိၣ်န့ၣ်, လၢဖုနီၣ်ကံနီၣ်ခုလဲၤလီၤ, လဲၤ, ဖုကျဲ, အဂၤဒူၣ်လီၤမၢ်ကၠီလံမ့ၢ်န့ၣ်, နလဲၤနီတဘျီလၢလီၤပံာ်ကၠီ, မၤမၤန့ၣ်ဖုဖု, ဖုဖုနီၣ်ကံယဲ, မ်လဲၤလဲၤ, နီၣ်ကံကသါမးတပှဲၤဘၣ်, လဲၤထီၣ်လဲၤထီၣ်, ဟဲကွၢ်ကၠီစူလံ, Yay! Happy birthday to you. Happy birthday to you. Happy birthday, happy birthday, happy birthday to you. နလံၤအူဖုဖုဒၣ်နီၤ, May God bless you always. May God bless you always. May God bless you forever. May God bless you always. တပၢ်နၤဘၣ်, Happy Lola to you. Happy Lola to you. Happy Lola, happy Lola, happy Lola to you. အူက့ၤ ဝဲ, ဖးယဲၢ်နဖုဖု, kiss ဖုဖု, ရိမ့ၤ kiss ဖုဖု, ရိမ့ၤ kiss ဖုဖု, ကဲဒ်ဒ် kiss ဖုဖု, ဖုဖုလဲၤနမူဖုဖုဒ်, Happy birthday, May God bless you always. ဖုဖုမၤတဲဖုယဲလဲၣ်, Happy birthday, happy birthday to ဖုဖု, ခုလဲၤနမူဖုဖု. ကဲ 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 ဝါ အဲၣ်အဖုကိးဂၤ, အဲၣ်အဖုကိးဂၤ အံၤ အံၤ, ဖုဖုအီၣ်တၢ်တဝံၤဘၣ် တနံၤညါအံၤ လါ 26 သီ 2026, ဖုဖုပှဲၤဒၣ်လံ 70 ပှဲၤန့ၣ်လဲၣ်က့ၤ, 76 နံၣ် ဖုပှဲၤလံ, ဖုဖု birthday cake, ကဟဲမၤနၤလၢမုၢ်အီၤလံန့ၣ် လံာ်မုၢ်နီၣ်ဝဲလၢမနၤလံ, တၢ်ဖု birthday ဘၣ်, ဒ်, Mary, Celine, go. Okay, okay. အီၣ်ဒၣ်ဖိခွါမၤစူၤဖုဖုဘၣ်ဟဲက့ၤ, ဖုဖုကအီၣ်ဒၣ်ဝဲဒၣ်, ဖုဖုမၤန့ၣ်, ဖုဖုမၤန့ၣ်, ဖုဖု, ဝဲ နကဲဖုဖုယၤလဲၣ်, နမ့ၢ်နဖုထံၣ်ဘၣ်, ကလီကလီ တၢ်ဖုအဲၣ်အိၣ်တဂၤအံၤ,